ကဲ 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 ဂီၤနံၤဟါနၤလၢအဂ့ၤ ယပှၤကလုာ်ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ, တနံၤအံၤ ယကဟဲတဲဒုးသ့ၣ်ညါက့ၤသု တၢ်ကစီၣ်ဖိတယုၢ်နီၤ လၢအမၤသးဖဲတနံၤညါအံၤနီၤ ကိၢ်ကိၢ်လၢၤလၢၤနီၤ လၢအမ့ၢ်ဝဲ KNU ဒီကလုာ်စၢဖှိၣ်ကရၢနီၤ သုးက့လွံၢ် KNLA သုးရ့ၣ် 12 ဒီးသုးပာ်ဖှိၣ်တဖၣ်ထီၣ်ခးဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်လၢအဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်အဲၣ်ခွံကိးကီၤလၤဖိနီၤ အသုးဝဲၤလီၢ်ခိၣ်သ့ၣ် တၢ်လီၢ်ဖဲတနံၤအံၤနီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ ယကလဲၤပာ်ဖျါတဲဒုးသ့ၣ်ညါက့ၤသုလၢ တၢ်ကစီၣ်ဖိ တၢ်ဂ့ၢ်ခါအံၤတစဲးဖိနီၤ. တနံၤအံၤနီၤ ဖဲ လါအ့ဖြ့ၣ်ထီၣ်ဝဲဒၣ် အသီ 20 နီၤ 4 လါ 2026 နီၤ ဖဲတနံၤညါအံၤနီၤ တၢ်ကစီၣ်ဟူထီၣ်သါလီၤဝဲဒၣ်လၢနီၤ KNLA နီၤ သုးရ့ၣ် 12 ဒီးသုးပာ်ဖှိၣ်ဖိသ့ၣ်တဖၣ်နီၤ ထီၣ်ခးဝဲဒၣ် ကီၢ်သူလ့ၤအသုးမုၢ်ဒိၣ်လၢ အမ့ၢ်ဝဲ KTLA ဘၣ်တၢ်တီခိၣ်ရိၣ်မဲအီၤလၢနီၤ သုးခိၣ်အဲၣ်ခွံကိးကီၤလၤဖိနီၤ စးကစီအသုးတြိနီၤ အဝဲၤလီၢ်ခိၣ်သ့ၣ်ဖဲတနံၤအံၤနီၤ ဒီးခးလိာ်သး ဖးယံာ်ညါ ပသ့ၣ်ညါဘၣ်လၢ KNLA သုးရ့ၣ်ခံတကပၤ ဒီးအပှၤပာ်ဖှိၣ်ထီၣ်သး အါမး ထီၣ်ခးဝဲဒၣ် ဒီးမၤန့ၢ်ကွံာ်ဝဲ KTLA လၢအဘၣ်တၢ်တီခိၣ်ရိၣ်မဲအီၤလၢနီၤ သုးခိၣ်အဲၣ်ခွံနီၤ လၢ ဘၣ်တၢ်ကိးစ့ၢ်ကီးလၢကီၤလၤဖိနီၤ အတၢ်လီၢ် အဝဲၤလီၢ်ခိၣ်သ့ၣ်ဖဲတနံၤအံၤလံနီၤ. ခီဖျိလၢနီၤ သုကထံၣ်ဘၣ်စ့ၢ်ကီးလၢအပူၤကွံာ်နီၤ တၢ်ကစီၣ်ဟူထီၣ်သါလီၤ အိၣ်ဝဲဒၣ် တလီၢ်လီၢ်နီၤ ဒီးပထံၣ်ဘၣ်စ့ၢ်ကီးလၢနီၤ KTLA နီၤ သုးခိၣ်အဲၣ်ခွံအပှၤစ့ၢ်ကီးနီၤ လၢအပူၤကွံာ် ပထံၣ်ဘၣ်လၢနီၤ ခးလိာ်သးဒီးနီၤ KNLA အပှၤဒီး ထီၣ်ခးဝဲဒၣ် KNLA အတြဲၤ အတၢ်ခိးတြဲၤနီၤ တၢ်လီၢ်ဒီးဒွဲၣ်အူအီၣ်ဝဲ တၢ်လီၢ်သ့ၣ်တဖၣ်န့ၣ် အိၣ်ဝဲစ့ၢ်ကီးက့နီၤ ခီဖျိလၢခံခီခံကပၤ အတၢ်သဘံၣ်သဘုၣ်အိၣ်ထီၣ်အဃိန့ၣ်နီၤ ဒီး တၢ်ဂၢၢ်ကျၢၤစၢၤဘှါစဲလီၤက့ၤအီၤအဘျီဒီးဘျီလံ ဘၣ်ဆၣ်နီၤ တၢ်ဘှါစဲလီၤက့ၤအီၤတန့ၢ်ဘၣ်နီၤ. တၢ်ဃိသတးန့ၣ်နီၤ ဖဲတနံၤညါအံၤဒုး ပသ့ၣ်ညါဘၣ်လၢနီၤ KNLA အသုးရ့ၣ်ခံဒီးအပှၤတဖၣ်ဒီးသုးပာ်ဖှိၣ်ဖိတဖၣ်ပာ်ဖှိၣ်ထီၣ်သးဒုး လဲၤထီၣ်ခးဝဲ KTLA သုးခိၣ်အဲၣ်ခွံ အပှၤတၢ်လီၢ် အဝဲၤ သုးဝဲၤလီၢ်ခိၣ်သ့ၣ်နီၤ ဖဲတနံၤဒုးဖျိးလံနီၤ ဒီးထီၣ်မၤန့ၢ်ဝဲလံ ဒီးပသ့ၣ်ညါဘၣ်လၢနီၤ အဝဲသုးခိၣ်အဲၣ်ခွံဒီးအပှၤသ့ၣ်တဖၣ်ဒုး ဘၣ်ပျဲကွံာ်တၢ်လီၢ်နီၤ မ့မ့ၢ်လၢနီၤ ခံခီခံကပၤခီဒုးနီၤ တၢ်သံ တၢ်ပှၢ်ဒီးတၢ်ဘၣ်ဒိဘၣ်ထံးအီၤဒုးနီၤ ပတသ့ၣ်ညါလီၤတံၢ်အီၤဒံးဘၣ် ဒီး မ့ၢ် တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအီၤဒုးအိၣ်တုၤလဲၤထဲလဲၣ်ဒုး ပကမၤလီၤတံၢ်လၢခံကစီ ခီဖျိလၢဆၢကတီၢ်ခါအံၤန့ၣ်နီၤ အဝဲ တၢ်လဲၤထီၣ်ခးဝဲဒၣ် ဒီးမ့မ့ၢ်လၢ KTLA တပၤစ့ၢ်ကီး က့ၤခးဆၢဝဲဒၣ် ခးလိာ်သးဖဲတနံၤညါအံၤ အိၣ်ဝဲဒၣ်ဖးယံာ်လံနီၤ ဖဲစးထီၣ်လၢမုၢ်အခီ စးထီၣ်ဖဲ 9 နၣ်ရံၣ်ဘျဲၣ်န့ၣ်နီၤ တၢ်ကစီၣ်ဟူထီၣ်သါလီၤဝဲလၢ KNLA နီၤ သုးရ့ၣ် 12 အပှၤသ့ၣ်တဖၣ်ဒုး ပာ်ဖှိၣ်ထီၣ်သးဒီး ထီၣ်ခးသဖှိဝဲဒၣ်နီၤ ကီၤလၤဖိ လၢအမ့ၢ်ဝဲသုးခိၣ်အဲၣ်ခွံနီၤ KTLA နီၤ ကီၢ်သူလ့ၤသုးမုၢ်ဒိၣ်အပှၤတၢ်လီၢ်ဖဲတနံၤဒုး ဖျိးဝဲဒၣ်လံဒီးထီၣ်မၤန့ၢ်ဝဲလံအဂ့ၢ်န့ၣ်နီၤ တၢ်ကစီၣ်ဟူထီၣ်သါလီၤ ဒီး သုကထံၣ်ဘၣ်န့ၣ်လီၤနီၤ. မ့မ့ၢ်လၢနီၤ KTLA ဒီး သုးခိၣ်အဲၣ်ခွံအပှၤတဖၣ်ခီဒုးနီၤ ပသ့ၣ်ညါဘၣ်လၢဆၢကတီၢ်ခဲအံၤန့ၣ် သ့ၣ်တဖၣ်န့ၣ် ဘၣ်ပျဲဝဲတၢ်လီၢ်လံနီၤ ဒီးဘၣ်ဃ့ၢ်ပူၤဖျဲးဝဲသးလံဒီး ဃ့ၢ်ဝဲဒၣ်ဒီးလဲၤစံၣ်ဝဲဒၣ်ဖဲလဲၣ်ဒုး တၢ်တသ့ၣ်ညါဒံးဘၣ်နီၤ ခီဖျိလၢနီၤ ပကထံၣ်တ့ၢ်အီၤဖးယံာ်လံနီၤလၢ ပဝဲ ပပှၤကလုာ်ဖီၣ်စုကဝဲၤကဒဲကဒဲလီၤဆီဒၣ်တၢ်လၢ KNLA သုးက့လွံၢ်အပှၤဒီး KTLA လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်အဲၣ်ခွံကိးကီၤလၤဖိ ခံဖုဘၢၣ်စၢၤန့ၣ်နီၤ တၢ်သဘံၣ်သဘုၣ်အိၣ်ထီၣ်ဝဲဒၣ် တလီၢ်လီၢ် ဒီးတၢ်ကဘှါစဲလီၤက့ၤအီၤအဘျီတဘျီလံဘၣ်ဆၣ်တန့ၢ်ဘၣ်နီၤ. လၢတန့ၢ်ဘၣ်အမဲာ်ညါ ပသ့ၣ်ညါဘၣ်လၢဖဲတနံၤဒုး KNLA သုးရ့ၣ် 12 ဒီးပှၤသ့ၣ်တဖၣ်ပှၤဖီၣ်လိာ်သးအါမးဒီးထီၣ်သပိခးဝဲ, ဒီးထီၣ်ခးဝဲ KTLA နီၤ, ကီၢ်သူလ့ၤသုးမုၢ်ဒိၣ် သုးခိၣ်အဲၣ်ခွံ ဒီးအပှၤတၢ်လီၢ်သ့ၣ်တဖၣ်ဒီး ဖျိးကွံာ်လံ, န့ၢ်ကွံာ်ဝဲလံဒီး မၤန့ၢ်ဝဲတၢ်ဖိတၢ်လံၤဒီး တၢ်စုကဝဲၤဒုးထဲလဲၣ်ထဲလဲၣ် ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲထဲလဲၣ်ထဲလဲၣ်ဒုး ပတသ့ၣ်ညါဒံးဘၣ်, ပကအိၣ်ခိးကွၢ်ဒီး ဃုမၤလီၤတံၢ်က့ၤအီၤလၢခံစီနီၤ. ကဲနီၤ ဒီပုၢ်ဒီဝဲၢ် ပတဆၢလၢနီၤ ပပှၤကလုာ်ကဒဲကဒဲ တအိၣ်ဒီး တၢ်သဘံၣ်သဘုၣ်ဒီး တၢ်ခးလိာ်သး ကဲထီၣ်တၢ်အ့ၣ်လိာ်ဆိးက့လၢ ပပှၤကလုာ် အဘၢၣ်စၢၤကဒဲကဒဲဒီး တၢ်အ့ၣ်လိာ်ဆိးက့နီၤ တၢ်ခးလိာ်သးကဲထီၣ်ဒံးဘၣ်နီၤ. ဒ်လဲၣ်လဲၣ်ဂ့ၤန့ၣ် ပဆၢမုၢ်လၢ်လၢနီၤ ကဘှါဆဲးလီၤက့ၤဝဲလၢအဂ့ၤကတၢၢ်နီၤ တၢ်လၢအကဲထီၣ်သးသ့ၣ်တဖၣ်အံၤ. OK နီၤ ဒီပုၢ်ဒီဝဲၢ် ကမၤသးဒ်လဲၣ်ဒီး ကဟဲကဲထီၣ်သးဒ်လဲၣ်ဒီး ပအိၣ်ခိးကွၢ်က့ၤလၢခံတစီနီၤ. ကဲ တၢ်ကစီၣ်တၢ်ဂ့ၢ်ဖိတခါဒီး ယကပာ်ပတုာ်ဆိဃာ်ပှဲၤန့ၣ်လီၤနီၤ. တၢ်ဘျုးကိးဂၤဒဲးနီၤ ဒီပုၢ်ဒီဝဲၢ်ထံဖိကီၢ်ဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ.